တၢ်ကတိၤဟ့ၣ်ဂံၢ်ဟ့ၣ်ဘါသနၢၣ်, တၢ်တဲဝဲဒၣ်တဘျီနီၤ တၢ်ဒီသကိးအိၣ်ဝဲခံဂၤ, အဝဲသ့ၣ်န့ၣ်လဲၤဟးလၢပှၢ်ကျါနီၤ, ဒီးဖဲန့ၣ်ဘၣ်သဂၢၢ်ဝဲဒီးတၤသူဖးဒိၣ်တဒုနီၤ. ဘျီန့ၣ် အသကိးတဂၤအကျါန့ၣ်နီၤ ထံၣ်ထီၣ်ဝဲတၤသူတဒုန့ၣ်ဘျီန့ၣ်နီၤ ထီၣ်စံၣ်ဝဲဒၣ်လၢသ့ၣ်ခံ ဘျီဒုးအဝဲအိၣ်ခူသူၣ်ဝဲဒၣ်လၢသ့ၣ်ဒ့တြၢ်ကဆိးန့ၣ်, ဒီးသ့ၣ်ညါဝဲဒၣ်လၢတၤသူန့ၣ်ကအီၣ်ဝဲလီၤနီၤ. ဘၣ်ဆၣ်ဒီးအသကိးအဝဲဂၤအကျါန့ၣ်နီၤ မၤတဘၣ်နီတမံၤဘၣ်နီၤ, မံနီၤဝဲဒၣ်လၢဟီၣ်ခိၣ်လိၤ ထိၣ်လီသံသးနီၤ. ဘျီဒုးန့ၣ် ဖဲန့ၣ်တၤသူတဒုန့ၣ် ဟဲဝဲလၢအအိၣ်နီၤ, လ့ၣ်အီၤဒီတဂၤ နၢကွၢ်ဝဲ ဒီတဂၤ, ဘျီအဝဲမၤတဘၣ်နီတမံၤဘၣ်နီၤ, အဝဲထိၣ်လီသံသးဃဲနီၤ. ဖဲန့ၣ်နီၤ တစိၢ်ဖိဝံၤအလီၢ်ခံန့ၣ်နီၤ တၤသူတဒုန့ၣ်ဟးကွံာ် ဒ်သိးတၢ်တဲယုာ်ဝဲန့ၣ် တၤသူန့ၣ်တဖီၣ်ဘူးပှၤသံဘၣ်နီၤ. ဖဲတၤသူတဒုန့ၣ်ဟးကွံာ်လီၤမၢ်ဘျီဒုန့ၣ်နီၤ အသကိးလၢသ့ၣ်ခံတဂၤဟဲက့ၤလီၤ, ဒ်သိးဒီးသကိးတၢ်ရ့လိာ်မုာ်လိာ်အသိးန့ၣ် သံကွၢ်ဝဲအသကိး, ယထံၣ်တၤသူတဒုတဲကသွံတၢ်လၢနနၢ်ကုပူၤ တစိၢ်ဖိညါနီၤ, မ့ၢ်အတဲနၤတၢ်မနုၤလဲၣ်နီၤ. ဒီးအသကိးတဂၤစံးဆၢအီၤလၢတၢ်ဆိကမိၣ်ဆိကမးအလၢတၢ်သူၣ်အုးသးအုးအပူၤန့ၣ်နီၤ တဲဝဲ, တၤသူဟ့ၣ်ကူၣ်ယၤလၢ တဘၣ်ဟးဒီးနသကိးတဂၤလၢပာ်တ့ၢ်ကွံာ်နၤဖဲလၢနဘၣ်သဂၢၢ်ဒီးတၢ်ကီတၢ်ခဲအဆၢကတီၢ်တဂ့ၤနီၤ. နထံၣ်လၢနတၢ်လဲၤခီဖျိလၢနတၢ်အိၣ်မူပူၤ, နအိၣ်ဒီးနသကိးအါဂၤ, ဟံၣ်ဖိဃီဖိ ပှၤလၢနအဲၣ်အီၤတဂၤ, ထီဘိတဘိယူၢ်ဃီနအိၣ်ဘူးဒီးအဝဲသ့ၣ်, ဖဲလၢအဝဲသ့ၣ်ဘၣ်သဂၢၢ်ဒီးတၢ်ကီတၢ်ခဲဆၢကတီၢ်န့ၣ်, နတဘၣ်ပာ်တ့ၢ်ကွံာ်အဝဲသ့ၣ်ခီဖျိလၢနအဲၣ်လီၤနကစၢ်တၢ်အိၣ်မူထဲတဂၤတဂ့ၤ. တၢ်တဲတဖျၢၣ်အံၤဒီး ဆိကမိၣ်ဒီး သုကကနၣ်ဒီးသုကမၤလိဘၣ်တၢ်တမံၤမံၤလီၤ. တၢ်ဘျုးကိးဂၤဒဲး.